ဆၢဂ့ၤဆၢဝါလိာ်ပသးကိးဒံနီၢ်ဂၤဒဲး, မ်ပကစၢ်ခရံာ်အတၢ်ဃူတၢ်ဖိး လီၤကဒုဘၣ်လၢယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးအလိၤ ပဝဲဒီးတၢ်လၢတၢ်ပှဲၤဒီးဒိၣ်ကတၢၢ် ပသးခုဒိၣ်မး လၢပချုးန့ၢ်ကဒီးမုၢ်တနံၤအံၤ လၢပကမၤလၤကပီၤဘၣ်ကစၢ်ယွၤဒီးအးလီၤဘၣ်တၢ်ခဲလၢာ်ဆူကစၢ်ယွၤအစုပူၤအဃိန့ၣ်လီၤ. မ်ယွၤအဘျုးအဖှိၣ် ဒိၣ်အါထူးတီၤလီၤဘၣ်လၢယွၤအပှၤမုၣ်ကိးဒံနီၢ်ဂၤဒဲး လၢအိၣ်လၢ Zoom meeting ပူၤသ့ၣ်တဖၣ်မ့ၢ်ဂ့ၤ, လၢအိၣ်ဝဲဒၣ်လၢ Facebook live stream သ့ၣ်တဖၣ်မ့ၢ်ဂ့ၤ, လၢတၢ်လီၢ်တတီၤအံၤကိးဂၤဒဲးအဃိန့ၣ်လီၤ. တနံၤညါအံၤကစၢ်ယွၤအကလုၢ်ကထါ လၢပအဲၣ်ဒိးဟံးန့ၢ် ဒီးမၤလိလၢကစၢ်အကလုၢ်ကထါလၢတၢ်ကတိၤတၢ်ဒီးပဝဲသ့ၣ်တဖၣ်အဖီခိၣ်န့ၣ်, ပမ့ၢ်ကွၢ်ဝဲဒၣ်လံာ်စီဆှံအုၣ်သးလၢလၢပှဲၤပှဲၤလၢတဲဝဲဒၣ်ဒ်လဲၣ်, တၢ်အမ့ၢ်အတီဒီးဂ့ၤလၢပှၤခဲလၢာ် မ့ၢ်လံာ်စီဆှံတခါလၢအမ့ၢ်ဝဲဒၣ် ယ့ၣ်ၡူးခရံာ်ဟဲလီၤလၢဟီၣ်ခိၣ်ချၢ ဒ်သိးအကအုၣ်က့ၤခီၣ်က့ၤပှၤတၢ်ဒဲးဘးဖိ ယွၤအကလုၢ်ကထါ လၢအခိၣ်တီလၢအမ့ၢ်ဝဲဒၣ် ခရံာ်အိၣ်ဖျဲၣ်တမ့ၢ် ကစၢ်ခရံာ်အိၣ်ဖျဲၣ်တမ့ၢ်တၢ်တဲမုာ်နၤဘၣ်. အိၣ်ဒီးတၢ်အမ့ၢ်တၢ်လၢလံာ်စီဆှံအသီပူၤ ကစၢ်ခရံာ်ဟဲလီၤဟံးန့ၢ်ပှၤကညီအက့ၢ်အဂီၤလၢကဟဲအုၣ်က့ၤခီၣ်က့ၤပှၤလီၤ. အဃိန့ၣ် တၢ်လၢလံာ်စီဆှံအသီပူၤန့ၣ် မ့ၢ်ဝဲဒၣ်ကစၢ်ယွၤဟဲလီၤဒီးဟံးန့ၢ်ဝဲဒၣ် ပှၤကညီအက့ၢ်အဂီၤဒီးအုၣ်က့ၤခီၣ်က့ၤပှၤန့ၣ်လီၤ. အဃိန့ၣ် ထံၣ်လၢလံာ်စီဆှံတဆၢအံၤ လၢပကမၤလိအီၤန့ၣ်လီၤ. ဖဲပကထံၣ်ဘၣ် လံာ်စီဆှံတဲပှၤလၢတၢ်အမ့ၢ်အတီတထံၣ်လၢဂ့ၤလၢပှၤခဲလၢာ်န့ၣ် ခရံာ်ဟဲလီၤလၢဟီၣ်ခိၣ်ချၢန့ၣ်လီၤ. အဃိန့ၣ် ပကမၤလိသကိးတၢ်ဂ့ၢ်တၢတထံၣ်လၢအမ့ၢ်ဝဲဒၣ်တၢ်မနုၤလဲၣ်, ယွၤအတၢ်အဲၣ်, ယွၤအတၢ်အဲၣ်, God loves, ခံခါတခါလၢအမ့ၢ်ဝဲဒၣ် ယွၤအတၢ်ဟ့ၣ် လၢအမ့ၢ်ဒၣ် God gives, သၢခါတခါလၢပကမၤလိအီၤန့ၣ်ဒ် စီၤပီလူး စီၤဒုးသ့ၣ်နီၣ်ထီၣ်က့ၤဝဲဒၣ်စီၤတံၤမသ့းန့ၣ် တဲဝဲဒၣ်ဒ်လဲၣ်န့ၣ်, ပှၤလၢနာ်အီၤကန့ၢ်တၢ်မူ, ပှၤလၢနာ်အီၤကန့ၢ်တၢ်မူန့ၣ်လီၤ. အဃိတနံၤအံၤတၢ်ဂ့ၢ်တၢတခါလၢပကဟံးန့ၢ်ဒီးမၤဂၢၢ်မၤကျၢၤက့ၤ တနံၤညါအံၤပတၢ်အိၣ်မူလၢပလဲၤတၢ် ကစၢ်ခရံာ်တၢ်အိၣ်ဖျဲၣ်အံၤ တမ့ၢ်ဝဲဒၣ် တၢ်တဲမုာ်နၤဘၣ် တၢ်ဂ့ၢ်တၢတခါလၢပကဟံးန့ၢ်မၤလိအီၤန့ၣ် မ့ၢ်ဝဲဒၣ် ယွၤအတၢ်အဲၣ်လီၤ. ဒီးပမ့ၢ်ဟံးန့ၢ်လံာ်စီဆှံဃုန့ၣ် လံာ်မဲာ်ဖျၢၣ်အိၣ်ဒၣ် 56 ဖျၢၣ်လီၤ. ပရူးသကိးကိးဂၤဒဲးသးလီၤ. ပရူးသကိးကိးဂၤဒဲးန့ၣ် မ့ၢ်တၢ်တခါလၢ ဒုးဂဲၤထီၣ်ကျၢၤထီၣ်စ့ၢ်ကီးပတၢ်စူၢ်တၢ်နာ်လီၤ. ပရူးသကိးသ့လီၤ. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိ, တုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. ပမ့ၢ်ဂံၢ်ကွၢ်ဝဲဒၣ် 56 ဖျၢၣ်လီၤ. ဘၣ်ဆၣ်မၤလီၤတံၢ်ဝဲဒၣ် ယွၤအတၢ်အဲၣ် ခရံာ်အတၢ်ဟဲ ဒီးနၤဒီးယၤလၢအစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ် တၢ်မူအထူအယိာ်န့ၣ်လီၤ. လၢ store ဆိုင် တဖျၢၣ်န့ၣ်, လၢ store ဆိုင် တဖျၢၣ်န့ၣ် ပှၤကျးလီၤဝဲဒၣ် notice အသီတခါ လၢအတဲဝဲဒၣ်ဒ်လဲၣ်, ပဒိးန့ၢ်ဝဲဒၣ် ထွံၣ်ဃံလၤဖိသ့ၣ်တဖၣ် လၢအိၣ်ဖျဲၣ်ထီၣ်သီန့ၣ်လံ. ဆိုင်ဘုတ် တခါအံၤစးထီၣ်ဖဲပှၤကျးလီၤအီၤန့ၣ် ပှၤဖိသၣ်သ့ၣ်တဖၣ်သ့စိတ်ဝင်စားဝဲဒၣ်န့ၣ်လီၤ. အဂ့ၢ်ဒ်လဲၣ်, ထွံၣ်ဖိဖှံလီၤဒီးအိၣ်ဖျဲၣ်ထီၣ်သီသီဖိန့ၣ် မ့ၢ်တၢ်တခါလၢ လီၤအဲၣ်ဘၣ်အဝဲသ့ၣ်ဒိၣ်မး, ဒီးထွံၣ်လၢအကဖုၣ်သ့ၣ်တဖၣ်န့ၣ် နကွၢ်ဂ့ၤစ့ၢ်ကီး. ဖဲန့ၣ်န့ၣ် ပှၤအါဂၤသးစဲဝဲဒၣ် ထွံၣ်ဖိသ့ၣ်တဖၣ်အံၤ မ့ၢ်အပှ့ၤကိၢ်ကီထဲလဲၣ်. ဒီးလၢပှၤအါဂၤကျါန့ၣ် တဲဒၣ်ဖိသၣ်ဖိဟဲတဂၤ လဲၤဝဲဒၣ်လၢ store ဆိုင် ကျးအကစၢ်န့ၣ် တဲဒၣ် ယတအိၣ်ပာ်ဒၣ် 2 dollar ဒီး 17 စဲးလီၤ. ယကွၢ်ထွံၣ်ဖိသ့ၣ်တဖၣ်သ့ဧါ. ဖဲန့ၣ် ကျးအကစၢ်တဲအီၤ သ့သၢ, နကွၢ်သ့ဒၣ်ဟီ, ဟဲ ယကပျးနၤ. ဖဲန့ၣ်အဝဲဒၣ်ကွ့ထီၣ်ဝဲဒၣ်ကလံၤဒီးထွံၣ်မိၢ်တဒုဟဲထီၣ်, ထွံၣ်မိၢ်တဒုဟဲထီၣ်ဘျီ ထွံၣ်ဖိသ့ၣ်တဖၣ်ပိာ်က့ၤကိးဝဲလီၤအဲၣ်ဒိၣ်မး. ဘၣ်ဆၣ်လၢသတူၢ်ကလာ်န့ၣ် အဝဲဒၣ်အမဲာ်ချံန့ၣ် လဲၤကွၢ်ဘၣ်ဝဲဒၣ်လၢထွံၣ်ဖိလၢအိၣ်တ့ၢ်ဝဲဒၣ်လၢလီၢ်ခံတဒု ဟးတမ့ၢ်ဒ်သိးထွံၣ်အဂၤဘၣ်, ဟးဝဲဒၣ်ဃၢလဲဃၢ, ဟးဝဲဒၣ်တဒ်သိးထွံၣ်အဂၤဘၣ်. ဖဲန့ၣ်အဝဲသ့ၣ် ထွံၣ်အန့ၣ်တဒုဘၣ်မနုၤဃိ အိၣ်တ့ၢ်လၢပှၤအလီၢ်ခံလဲၣ်. ဖဲန့ၣ်အကစၢ်တဲဝဲဒၣ် လၢအဝဲ ဖှံလီၤအခါန့ၣ် အဝဲဒၣ်အခံ အဃံကၤအဃိသတးန့ၣ် အဝဲဒၣ်ဟးဒ်သိးထွံၣ်ဂၤတသ့ဘၣ်. အဃိသတးအဝဲဒၣ်ဘၣ်ဟးဝဲလၢအစုလဲၤဝဲဒၣ်ဃၢန့ၣ်လီၤ. ဖဲန့ၣ်အဝဲဒၣ်သးစဲဝဲဒၣ် အဝဲဒၣ်ဃိဘၣ်ကဲထီၣ်အသးဒ်လဲၣ်, ဒီးဟးကသ့ဒံးဧါ. ဖဲန့ၣ်ကျါကစၢ်တဲ တမ့ၢ်ဟးကသ့ဘၣ်. ဒီးသုကွၢ်ဝဲဒၣ်နဆါဝဲဒၣ်ထွံၣ်သ့ၣ်တဖၣ်အံၤတဒုထဲလဲၣ်, ထွံၣ်ဖိသ့ၣ်တဖၣ်အံၤန့ၣ် ဒီး dollar 50 န့ၣ်လီၤ. ဖဲန့ၣ်တဲဝဲဒၣ် ယကပှ့ၤလီၤထွံၣ်လၢမုၢ်ကဟဲလၢလီၢ်ခံကတၢၢ်တဒု လၢဟးတသ့ကဲၣ်ဆိးဘၣ်, ဒီးဟးဃၢဝဲဒၣ်တဒု. ဖဲန့ၣ်ကျါကစၢ်န့ၣ်တဲအီၤဒ်အံၤ, တဘၣ်မၤတံာ်တာ်နသးတဂ့ၤ. အဝဲဒၣ်ဂဲၤလိာ်ကွဲဒီးနၤဒီးတမ့ၢ်ကသ့ကီဘၣ်, တမ့ၢ်စ့ၢ်ကီးကဂ့ၤထီၣ်လၢၤဘၣ်. အဃိသတးန့ၣ် နမ့ၢ်သးလီယကဟ့ၣ်ခီလီၤနၤလီၤက့ၤစိး. ဖဲန့ၣ်အဝဲဒၣ်အသးတမုာ်ဘၣ်. တဲဝဲဒၣ်တဘၣ်ဟ့ၣ်ခီလီၤယၤတဂ့ၤ, ယကဟ့ၣ်နၤအပှ့ၤထဲသိးသိးလီၤ. အဃိသတးန့ၣ် ယကက့ၤစိးလီၤ. ဖဲန့ၣ်ကျါကစၢ်တဲမၤတဂ့ၤ, ကကဲထီၣ်တၢ်ဝံတၢ်ယိးတၢ်ကီတၢ်ခဲလၢနဂီၢ်န့ၣ်လီၤ. ဖဲန့ၣ်အဝဲဒၣ်ထုးထီၣ်ပျးဝဲဒၣ် အဖျိးခံအခီၣ်ဒီး အဝဲစ့ၢ်ကီးအခီၣ်တဂ့ၤဘၣ်. ဒီးအဝဲဒၣ်တဲဝဲဒၣ်ဒ်လဲၣ်, လၢထွံၣ်ဖိတဒုအဂီၢ်လိၣ်ဝဲဒၣ်ပှၤတဂၤ လၢကဘၣ်မၤစၢၤအီၤအဃိန့ၣ် ယကဟ့ၣ်တ့ၢ်နၤအခံယတိၢ် လၢအအိၣ်ဒီးယၤ dollar 2 dollar ဒီး 17 စဲး, ဒီးယကဟဲလီၤအီၤပှဲၤထီၣ်ပှဲၤထီထဲသိးသိး ထွံၣ်အဂၤသ့ၣ်တဖၣ်အပှ့ၤန့ၣ်လီၤ. ယတဆှီ ယတမၤစှၤလီၤအပှ့ၤနီတဘ့ၣ်လၢထွံၣ်တဒုအံၤ အတၢ်ဂံၢ်စၢ်ဘါစၢ်အဃိဘၣ်. တနံၤညါအံၤပကစၢ်ခရံာ် တတဲဝဲဒၣ်ပှၤတၢ်ဒဲးဘးဖိသ့ၣ်တဖၣ်အဃိ အဝဲဒၣ်ဆှီဝဲဒၣ် အတၢ်အဲၣ်ပှၤနီတဂၤဘၣ်. အတၢ်ညိကွံာ်အသးန့ၣ်လၢပှၤခဲလၢာ်အဂီၢ် လၢနၤဒီးယၤအဒိၣ်ကတၢၢ်ပှ့ၤ လၢအိၣ်လၢသိကရၢၢ်ပူၤ, ဒီးသိလၢအဟါမၢ်တဒုအပှ့ၤန့ၣ် ကစၢ်ခရံာ်အဲၣ်ဒၣ်အီၤဒ်သိးသိးလၢတမၤစှၤလီၤဝဲ တဖျက်ဝဲဒၣ်အပှ့ၤဘၣ်, ဒီးအဝဲဒၣ်ဟဲဒီးပှ့ၤက့ၤပှၤခဲလၢာ်န့ၣ်လီၤ. နမ့ၢ်ဆိကမိၣ်ပယီၤဒိၣ်မးလီၤ. လူၤကၣ် 15 ဖိသဒါန့ၣ် အဝဲဒၣ်လဲၤကမၤ ဒီးမၤကမၣ်အပၢ်တၢ်သိၣ်တၢ်သီဒီးဟးထီၣ်လၢဃုတၢ်သဘျ့လီၤ. အဝဲဒၣ်သုသ့ၣ်ညါလီၤအသးဒီးဟဲက့ၤလီၤ. လၢအပၢ်အဂီၢ်န့ၣ် ဖိသဒါအပှ့ၤတလီၤနီတဘ့ၣ် အပၢ်သးခုဒိၣ်မး. တနံၤညါအံၤဖဲပဆိကမိၣ်က့ၤ ဖိသဒါတၢ်ဟဲက့ၤဒီးအပၢ်သးခုဒိၣ်မးအဆၢကတီၢ်န့ၣ် ပှၤလၢတသးခုစ့ၢ်ကီးအိၣ်ဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် ပဘၣ်ပာ်သူၣ်ပာ်သးက့ၤ ကစၢ်ယွၤပာ်ပှၤအပှ့ၤထဲသိးသိးကိးဂၤဒဲးလၢပှၤလၢအတၢ်ဂံၢ်စၢ်ဘါစၢ်အိၣ်မ့ၢ်ဂ့ၤ, ပှၤလၢအတၢ်ဂံၢ်စၢ်ဘါစၢ်တအိၣ်ဒ်သိးဖိဝဲၢ်ကိးနာ်က့, ကစၢ်ယွၤပာ်လုၢ်ပာ်ပှ့ၤခဲလၢာ်လီၤ. ဘၣ်ဆၣ်ပဝဲတဘျီဘျီန့ၣ် လၢပဃိ ပှၤလၢဟဲက့ၤ ပှၤလၢအိၣ်ဒီးတၢ်ဂံၢ်စၢ်ဘါစၢ်သ့ၣ်တဖၣ် ပမိၢ်ကွၢ်က့ၤအဝဲသ့ၣ်အတၢ်စံၣ်စိၤဒီးဆိကမိၣ်စံးအီၤမ့ၢ်ဂ့ၤ, အဲၣ်ဒိးတဲဆါအီၤမ့ၢ်ဂ့ၤလီၤ. ဘၣ်ဆၣ် န့ၣ်မ့ၢ်ဒၣ်ပှၤကညီလီၤ. မ့မ့ၢ်ယံးရမံယၤ 31 အဆၢဖိ 3 န့ၣ် ကစၢ်ယွၤအတၢ်အၢၣ်လီၤတဆီတလဲလၢအဖိအလံၤသ့ၣ်တဖၣ်နီတဂၤအဂီၢ်ဘၣ်. အဂ့ၢ်ဒ်လဲၣ်, ကစၢ်ယွၤအဲၣ်ဒၣ်ပဝဲသ့ၣ်တဖၣ် လၢတၢ်အဲၣ်အထူအယိာ်လၢစံးဝဲဒၣ်ဒ်လဲၣ်. 31 အဆၢဖိ 3 န့ၣ်တဲဒၣ်, ယွၤလီၣ်ဖျါထီၣ်အသးလၢယမဲာ်ညါလၢအယံၤ, ဒီးစံးဝဲဒၣ်, ယအဲၣ်တ့ၢ်နၤ လၢတၢ်အဲၣ်အထူအယိာ်လီၤ. မၤသးဒ်န့ၣ်ဒီး ယမိၢ်လံနၤလၢတၢ်ဘျုးတၢ်ဖှိၣ်လီၤ. လၢယွၤအတၢ်ဘျုးတၢ်ဖှိၣ်အဃိ တနံၤအံၤပကဒိးန့ၢ်တၢ်အုၣ်က့ၤခီၣ်က့ၤ, လၢယွၤအတၢ်ဘျုးတၢ်ဖှိၣ်အဃိ ပဝဲသ့ၣ်ပန့ၢ်သါဘၣ်ဖိန့ၣ်လီၤ. တမ့ၢ်လၢပဝဲသ့ၣ်တဖၣ်ပဃိဘၣ်. အဃိန့ၣ် ကစၢ်ယွၤအဲၣ်ပှၤန့ၣ် လံာ်စီဆှံအုၣ်သး လၢလၢပှဲၤပှဲၤ, လၢလၢပှဲၤပှဲၤလၢအပှ့ၤတဖျက်ဝဲဒၣ်နီတဘ့ၣ်ဘၣ်. ပမ့ၢ်တ့ၢ်ပှၤဂံၢ်ဘါစၢ်တဘျီအဃိ, အဝဲဒၣ်တဆိကမိၣ်ဆံးစ့ၢ်ကီးပှၤဘၣ်. မ့မ့ၢ်ကစၢ်ခရံာ်အသွံၣ် သ့စီပှၤဝါန့ၢ်မူခိၣ်ပီကိးဂၤဒဲး လၢပကန့ၢ်သါဃုာ်တၢ်ဒီးအီၤလၢတၢ်န့ၢ်သါအဂီၢ်န့ၣ်လီၤ. အဃိသတးန့ၣ် တဲဝဲဒၣ်တၢ်ကတိၤလၢ I have loved you with everlasting love. ယအဲၣ်တ့ၢ်ဒၣ်နၤထီဘိတဘိယူၢ်ဃီလၢတၢ်အဲၣ်တမံၤဃီန့ၣ်လီၤ. အဃိတနံၤအံၤ ပကသးခုကိးဂၤဒဲး လၢကစၢ်ယွၤအဲၣ်ပှၤ, ဒီးအဝဲဒၣ်တပာ်စှၤလီၤပလုၢ်ပပှ့ၤနီတဘး နီတဘ့ၣ်ဘၣ်လၢအတၢ်ဟဲပှ့ၤက့ၤပှၤအံၤဘၣ်န့ၣ်လီၤ. အဃိအလီၢ်အိၣ်ဝဲဒၣ် လၢပဝဲသ့ၣ်တဖၣ်ပကသ့ၣ်ညါယွၤအတၢ်အဲၣ် ဒီးဟ့ၣ်စ့ၢ်ကီးတၢ်အဲၣ်န့ၣ်လီၤ. တၢ်ဂ့ၢ်ခံထံၣ်တထံၣ် လၢပထံၣ်ဘၣ်အီၤဖဲန့ၣ် မ့ၢ်ဝဲဒၣ် ယွၤအတၢ်ဟ့ၣ်လီၤ. ယွၤအတၢ်ဟ့ၣ် ပမ့ၢ်ကွၢ်ဒၣ်ဖဲရိမ့ၤအဆၢဒိၣ် 8 အဆၢဖိ 32 န့ၣ် 31 ဖဲန့ၣ် ပကထံၣ်ဘၣ်ဝဲဒၣ်, အဂ့ၢ်ဒ်အံၤ, ပှၤလၢတလီခီဘၣ်အဖိခွါ, ဒီးဟ့ၣ်လီၤဝဲပဝဲသ့ၣ်တဖၣ်အံၤန့ၣ်, ဃုာ်ဒီးဖိခွါ ဟ့ၣ်စ့ၢ်ကီးပှၤတၢ်ခဲလၢာ်န့ၣ်လီၤ. တၢ်ဟ့ၣ် အပူၤကွံာ်မုၢ် 6 နံၤမဟါကၢန့ၣ် ယလဲၤလၢဝ့ၢ်ပူၤဒီး ယဟဲက့ၤပှဲၤဒၣ် တောင်ကြီးပဲပွား, တောင်ကြီးပဲပွားန့ၣ် ယဲယမၤအီၣ်ဘဲ. အဃိသတးန့ၣ် ယဆိကမိၣ်ကဟဲက့ၤဒီး အဝဲဒၣ်အါတက့ၢ်အီၣ်လိာ်အီၣ်ဝဲန့ၣ် အီၣ်ဝဲဒ်န့ၣ်အဃိန့ၣ် ယဟဲက့ၤပစီန့ၣ် ဒီးတၢ်မၤအါ ဒီးအဝဲဒၣ်အဖိဒီးဖဲန့ၣ်ယဟ့ၣ်အီၤ ဒီးအကစၢ်ဂၤတပာ်သူၣ်ပာ်သး, ဟးခီလၢယသုဘၣ်နအီၣ်ဝံၤလံဧါ. တဲဝဲဒၣ် နဟဲက့ၤစီၤတၢ်မနုၤလဲၣ်, နယဟဲက့ၤနၤလၢနစုပူၤလီၤမး နထံၣ်, တဲဝဲဒၣ်သးတသ့ၣ်ညါမး, ဖဲန့ၣ်န့ၣ် ယဆိကမိၣ်အီၤ တၢ်ယဟဲက့ၤပှ့ၤနဂီၢ်ဒီးဘၣ်မနုၤဃိနတအီၣ်လဲၣ်. လၢခံတနံၤအဝဲဃုဝဲတဘၣ်, လၢခံယမံၤပှၤပိာ်ခွါ လဲၤတုၤဝဲဒၣ်လၢတၢ်ကဘိၣ်ဆဲကပၤ, ဖဲန့ၣ်ဘျီယသးတမုာ်အီၤ ယဟဲက့ၤစီၤလၢကအီၣ်ဝဲဒီး မ့ၢ်တၢ်ဂ့ၢ်မနုၤဃိ ကလဲၤပဲဝဲဒ်တမ့ၢ်ဘၣ်, ကမ့ၢ်လၢတၢ်ဂ့ၢ်အါမံၤဃိပာ်ဝဲဒၣ်အဃိ မ့ၢ်ပှၤတဂၤဂၤကဆိကမိၣ်လၢတၢ်ကဘိၣ်အဘိၣ်ဧါ, ယသးတသ့ပယီၤအီၤ ယဟဲက့ၤပှ့ၤလၢကအီၣ်ဝဲဒၣ်ဒီး လဲၤတုၤလၢအမဲာ်တၢ်ကပၤဘျီဒီး နကလဲၤထၢအီၣ်ဒီးအစံးပံအီၤတပံအီၤ နဃ့ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်ဟ့ၣ် အဃိတၢ်ဟ့ၣ်တုၤ ပဝဲသ့ၣ်တဖၣ်ပဟ့ၣ်တၢ်ပအဲၣ်ဒိးလၢပှၤအီၣ်ဘၣ်, အဃိပစံးဒံးခါမိၢ်တဲ, ဒီးတၢ်ဂ့ၢ်တခါအံၤပတဲဖံဒီးဟါမၢ်ဖံလၢ်သနီၤ တလီၢ်ခံဒ်ပတတဲလၢၤကီးဘၣ်န့ၣ် မံစိၤမးပကတဲ တဲဝဲဒၣ် တၢ်လၢသုဝဲသ့ၣ်သုမ့ၢ်တၢ်အိၣ်ဖှိၣ်သရၣ်အဖိန့ၣ် သုဘၣ်ပလီၢ်သုသး သုဘၣ်အိၣ်မူလၢတၢ်နုာ်လီၤနၢ်လီၤလီၤ. အပၢ်ဘၣ်ဖဲဟးဝဲဒၣ် mission trip တခါန့ၣ် အညါတဂၤန့ၣ် အဝဲဒၣ်ဟဲယီဒီးလူၤသးတဖျၢၣ်, ဒီးဟဲစိာ်ဒီးတၢ်ဒီတၢ်လၣ်သ့ၣ်တဖၣ်, အဘျီကိးဆူသုကွၢ်ဝဲဒၣ်လၢကျဲ သရၣ်အိၣ်ဧါ. ဖဲန့ၣ်အမိၢ်တဲ သးတဲသရၣ်တအိၣ်ဒံးဘၣ်, အဲသရၣ်တအိၣ်ဘၣ်, ဟဲက့ၤတတုၤဒံးဘၣ်. ဖဲဘျီဝဲဒၣ်ယီဒီးအလုၢ်သးတဖျၢၣ်က့ၤ, ယီဒီးအလုၢ်သးတဖျၢၣ်က့ၤဘျီ အိ တၢ်အံၤ သရၣ်တအိၣ်နာ်က့ အမါအိၣ်မးန့ၣ်, အါတက့ၢ်မ့ၢ်တၢ်တခါလၢပဝဲသ့ၣ်တဖၣ် တၢ်လၢပဟ့ၣ်န့ၣ်, တၢ်လၢပဟ့ၣ်န့ၣ် ပအဲၣ်ဒိးလၢပှၤလၢ ပဆၢထံၣ်အဝဲဒၣ် ပာ်ကဲ ပတၢ်ဟ့ၣ်, ဒီးမ့ၢ်သ့ဒုး အဝဲဒၣ်မ့ၢ်သူဝဲပသးမံကတၢၢ်လီၤ. ဘၣ်ဆၣ်တနံၤအံၤပဝဲသ့ၣ်တဖၣ်, တနံၤအံၤပဝဲသ့ၣ်တဖၣ်န့ၣ် ဒ်လံာ်ယိၤဟၣ် 1, လံာ် 1 ယိၤဟၣ် အဆၢဒိၣ် 5 အဆၢဖိ 11 န့ၣ် တဲဒၣ်တၢ်မနုၤလဲၣ်, ကစၢ်ယွၤဟ့ၣ်လီၤပှၤလၢဖိခွါန့ၣ် အဝဲဆၢထံၣ်ပှၤလၢပအိၣ်ဒီးဖိခွါ, ဘၣ်မနုၤအဃိလံာ် 1 ယိၤဟၣ် အဆၢဒိၣ် 5 အဆၢဖိ 11 ပာ်ဖျါထီၣ်ဝဲဒၣ်တၢ်ဂ့ၢ်တခါလဲၣ်. ကစၢ်ယွၤဟ့ၣ်လီၤပှၤလၢဖိခွါအံၤန့ၣ် လံာ်စီဆှံတဲ ဒီးတၢ်အုၣ်သးမ့ၢ်အံၤ, ယွၤဟ့ၣ်လီၤပှၤလၢတၢ်မူအထူအယိာ်, ဒီးတၢ်လၢတၢ်မူန့ၣ်အိၣ်ဝဲလၢအဖိခွါအပူၤလီၤ. ပှၤလၢအအိၣ်ဒီးအဖိခွါန့ၣ်အိၣ်ဒီးတၢ်မူ, ဒီးပှၤလၢတအိၣ်ဘၣ်ဒီးယွၤအဖိခွါဘၣ်န့ၣ် တအိၣ်ဘၣ်ဒီးတၢ်မူဘၣ်လီၤ. တနံၤအံၤကစၢ်ယွၤဆၢတွဲထံၣ်ပှၤ ဒီးအဖိခွါ လၢအဟ့ၣ်လီၤပှၤ ဘၣ်ဆၣ်ယဆိကမိၣ် တအိၣ်ဝဲဒၣ် တကအိၣ်ဝဲဒၣ်တဘျီဘျီ ကစၢ်ယွၤတတွဲထံၣ်ပှၤဒီးကစၢ်ခရံာ်ဘၣ်. ကစၢ်ယွၤသးကဘၣ်ဒိထဲလဲၣ်. အဝဲဟ့ၣ်တၢ်, ဟ့ၣ်တၢ်မးတုၤဒၣ်လဲာ်လၢအနီၢ်ကစၢ်ဒၣ်ဝဲ ဟ့ၣ်လီၤအသးန့ၣ်လီၤ. အဃိန့ၣ် ယဖးဘၣ်တၢ်ကွဲးတခါ ပထံၣ်လၢအတံၤသရၣ်ဆိတၢ်ကွဲးအကျါလီၤ. ယကွၢ် ယဆိကမိၣ်ကမ့ၢ်လၢအဝဲတၢ်ကွဲးအကျါတဘ့ၣ်ဘ့ၣ်လီၤ. တဲဝဲဒၣ်လၢ Liberia န့ၣ်, လၢအန့ၣ် Liberia အထံကီၢ်လၢအမ့ၢ်ဒၣ် ပှၤအိၣ်ဝဲဒၣ်မၤနိၣ်ပှၤကလုာ်သ့ၣ်တဖၣ်အကျါန့ၣ် ဖဲ 1926 အခါန့ၣ် mission သရၣ်တဒူၣ် လီၤဆီဒၣ်တၢ် missionary တဒူၣ် လၢအမ့ၢ်ဝဲဒၣ် George Haber အဝဲဒၣ်လဲၤဒီးဟ့ၣ်လီၤအသး လၢတၢ်လီၢ်လၢပှၤတလဲၤဘၣ် တၢ်လီၢ်တလီၢ်လၢအမ့ၢ်ဝဲဒၣ် ပှၤအခိၣ်ကိးမး ဒီးအဝဲဒၣ်လဲၤဟ့ၣ်လီၤအသးလီၤ. တနံၤတၢ်ဆီတလဲတမၤအသး, ခံနံၤဒီးတၢ်ဆီတလဲတမၤအသး, အဝဲမ့ၢ်ကသံၣ်သရၣ် ကူစါအီၤဖဲန့ၣ် ဟ့ၣ်ခီဟ့ၣ်နီၤလၢကစၢ်ကဒါ ဘၣ်ဆၣ်တၢ်ဆီတလဲတမၤအသး, တုၤဒၣ်လဲာ်လၢ အဖိခွါဖိလၢအလဲၤပိာ်အခံ ဒီးလဲၤဟ့ၣ်လီၤသး ယပှဲၤနံၣ်လံလဲၣ်ဒ်ပတသ့ၣ်ညါ, ဘၣ်ဆၣ်အဖိခွါလၢအိၣ် 5 နံၣ်တဂၤန့ၣ် လဲၤအိၣ်ဝဲဒၣ်ဖဲန့ၣ်အံၤဒီးတၢ်ညၣ်ဂိၢ်ဘၣ်အီၤတုၤဒၣ်လဲာ် အပၢ်ဒီးအမိၢ်ကူစါအီၤဒ်လဲၣ်မၤတသ့ဘၣ်ဒီး မ့ၢ်တဲလၢဖုၣ်န့ၣ်လၢခံ ဖိသၣ်တဂၤအံၤစူးကွံာ်သးလီၤ. ပၢ်သးဘၣ်ဒိ ဟဲဟ့ၣ်လီၤသးတဘျုးနံၣ်လံ မတၤမးတစူၢ်က့ၤနာ်က့ၤတၢ်ဘၣ်, မိၢ်သးဘၣ်ဒိ ပတၢ်တခါမ့ၢ်ဘၣ်ကစီဒီဧါ. ဒီးအဝဲဒၣ်ယီၢ်ထီၣ်ဝဲဒၣ်အဖိခွါဒ်သိး ယထံၣ်မှံလၢယမဲာ်န့ၣ် ယီၢ်ထီၣ်ဝဲဒၣ်ခီတဖျၢၣ်လၢအဖိခွါအစိၤအံၤလၢအိၣ် 5 နံၣ်တဂၤအံၤန့ၣ် စိာ်ထီၣ်ဒီးပာ်တူၢ် ဒီးကလဲၤခူၣ်လီၤဝဲဒၣ်လၢသဝီအချၢန့ၣ်လီၤ. နကစၢ်နဖိခွါပှၤမ့ၢ်ယီၢ်န့ၢ်နၤတၢ်မး နဂံၢ်နဘါတအိၣ်နီတစဲးဘၣ်. အက့ၢ်လၢပှၤထံကီၢ်, တမ့ၢ်စ့ၢ်ကီးထံကီၢ်လၢအဝဲသ့ၣ်ထံကီၢ်ဘၣ်. တမ့ၢ်စ့ၢ်ကီးတၢ်လီၢ်လၢပှၤအဲၣ်အီၤဘၣ်, မတၤမးတအဲၣ်အီၤ. လဲၤဟ့ၣ်လီၤသးယံာ်လံ, ပှၤသ့ၣ်တဖၣ်အခိၣ်ကိးဒိၣ်မး, ဒီးမ့ၢ်တၢ်မၤအသးလၢအကစၢ်ဖိခွါဒၣ်ဝဲ ဘၣ်ယီၢ်ထီၣ်ဝဲဒၣ်လၢအပျိၤ, ဒီးဘၣ်စိာ်ထီၣ်ဖီတူဒီးလဲၤန့ၣ် အသးကဘၣ်ဒိထဲလဲၣ်, ယဖးမးယသးဘၣ်ဒိမနုၤယၤ. အဝဲဒၣ်ယီၢ်ထီၣ်ဝဲဒၣ်ဒီးလဲၤတုၤလၢသဝီအခိၣ်ထီၣ်ဖိဃၣ်ဃၣ်န့ၣ်, ပှၤမံၤနိၣ်သးပှၢ်တဂၤန့ၣ် အဝဲဒၣ်ဟဲဒီးပိာ်အခံဒီးလဲၤယီၢ်စၢၤအီၤန့ၣ်လီၤ. ဖဲန့ၣ်န့ၣ် တုၤနတၢ်နဘိၣ် နကီဃာ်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 သ့ၣ်တဖၣ်, တုၤလၢအဝဲဒၣ်ထံၣ်ဝဲဒၣ်ပှၤတဂၤဟဲယီၢ်စၢၤဒီး အဝဲဒၣ်ခူၣ်န့ၢ်ဝဲဒၣ်အဖိခွါအပူၤဆၢကတီၢ်န့ၣ် ကခူၣ်လီၤဝဲ အဝဲပၢၢ်က့ၤသးတန့ၢ်လၢၤ လဲၤကၠီၤဃာ်ဝဲဒၣ်ပှၤသးပှၢ်တဂၤအံၤအဖံဘၣ်ခိၣ်ဒီးဟီၣ်ဟ့သးလီၤ. Missionary သရၣ်တဂၤအံၤဟီၣ်ဟ့သးလီၤ တၢ်အဖိခွါအိၣ်ဒၣ်ထဲတဂၤလီၤန့ၣ် 5 နံၣ်, ဟဲဟ့ၣ်လီၤသး ဖဲန့ၣ်မးန့ၣ် အဝဲဒၣ်ဟီၣ်ဟ့သးလီၤ ကစၢ်ယွၤဧၢ, မ့ၢ်တၢ်ဂ့ၢ်မနုၤသ့ၣ်တဖၣ်အဃိ ယဖိခွါနကိးက့ၤအီၤလဲၣ်. ဒီးပဟဲဟ့ၣ်လီၤပသးခံတၢ်မူဒီးဘၣ်မနုၤအဃိတမၤအသးလဲၣ်. ပှၤမၤနိၣ်သးပှၢ်တဂၤအံၤ ဖဲပှၤဖီၣ်ဃာ်အီၤအပျိၤဒီးဟီၣ်န့ၣ် အဝဲဒၣ်က့ၤဃ့ၢ်နုာ်ဆူသဝီပူၤ, ဒီးက့ၤတဲဝဲဒၣ်ပှၤသဝီဖိသ့ၣ်တဖၣ်ဒ်လဲၣ်. ပှၤဝါဖံးတဂၤ, အဝဲဒၣ်တူၢ်ဘၣ်တၢ်သ့, အဝဲဒၣ်အသးလီၤသ့ဝဲဒၣ်န့ၣ်လီၤ. အဃိဟဲကွၢ်, စးထီၣ်လၢမုၢ်တနံၤလၢအဖိခွါသံဒီးအဝဲဒၣ်ဟီၣ်ဟ့သးမး ဖဲန့ၣ် ပှၤဒူဖိသဝီဖိသ့ၣ်တဖၣ်သ့ၣ်ညါဝဲဒၣ်, ပှၤတဂၤအံၤစ့ၢ်ကီး ဒ်သိးပှၤလီၤဟီၣ်သ့, အသးဘၣ်ဒိသ့, ဒီးအဝဲဒၣ်အသးလီၤဝဲဒၣ်သ့လၢတၢ်တူၢ်ဘၣ်ခီၣ်ဘၣ်အဖီခိၣ်န့ၣ်လီၤ. လၢဖိခွါတဂၤအံၤ ဘၣ်ညိကွံာ်သးလၢအတၢ်ဟဲဟ့ၣ်လီၤသးန့ၣ်လီၤ. အဃိစးထီၣ်ဖဲန့ၣ်မး တၢ်သးခုကစီၣ် မူဒီးမၤက့ၤတၢ်လၢပှၤကလုာ်တကလုာ်လၢတၢ်မူထီၣ်ဂဲၤထီၣ်န့ၣ်လီၤ. အဃိကစၢ်ယွၤ အဝဲဒၣ်ဟဲ ဒီးဟံးန့ၢ်ဝဲဒၣ်ပှၤဟီၣ်ခိၣ်ဖိအက့ၢ်အဂီၤခဲလၢာ်ခဲဆ့ ဒ်သိးပှၤကညီတဂၤအသိးစ့ၢ်ကီးလီၤ. အသးဘၣ်ဒိသ့ဝဲဒၣ်လီၤ. အဝဲဒၣ်အဲၣ်ပှၤတုၤလၢအသးသ့ၣ်ဖးညါလီၤ. အဃိတနံၤညါအံၤ မ့ၢ်တၢ်ဂ့ၢ်သ့ၣ်တဖၣ်အံၤ နဒိသူၣ်ဒိသးပူၤတဘျီဘျီ နဟ့ၣ်ကစၢ်ယွၤ လၢအဟ့ၣ်နၤလၢတၢ်ခဲလၢာ်အံၤ လၢအသးဘၣ်ဒိသ့, အသးလီၤဝဲဒၣ်သ့, လၢနဂီၢ်အံၤလၢမ့ၢ်တၢ်မနုၤလံလဲၣ်. နတဲအီၤညီဒိၣ်မး, ဘၣ်ဆၣ်နအိၣ်မူထွဲကွၢ်, တမ့ၢ်တၢ်လၢအညီဘၣ်. အဃိတနံၤအံၤကစၢ်ယွၤဘၣ်အသးလၢတၢ်မနုၤလဲၣ်. ပဝဲကိးဂၤဒဲး ပကဟ့ၣ်ဆၢက့ၤအီၤ လၢတၢ်စူၢ်တၢ်နာ်အဖိခွါတဂၤအံၤအကလုၢ် လၢအဝဲဒၣ်အတၢ်တူၢ်ကလၢထီၣ်ပှဲၤထီၣ်လၢပကအိၣ်ဒီးအီၤ, ဒီးပကမူလၢတၢ်မူအထူအယိာ်အဂီၢ် ဟ့ၣ်လီၤဝဲဒၣ်အဖိခွါန့ၣ်လီၤ. အဃိန့ၣ် တၢ်ဂ့ၢ်ခံထံၣ်တထံၣ် မၤဘၣ်ဒိပသးဒိၣ်မး လၢကစၢ်ယွၤအတၢ်ဟ့ၣ်န့ၣ်လီၤ. တနံၤညါအံၤ ကစၢ်ယွၤဒ်ဟ့ၣ်ပှၤတၢ်တုၤဒၣ်လဲာ်လၢ အဝဲဒၣ်အဖိခွါအသးသ့ၣ်ဖးလၢအဲၣ်ပှၤအဃိန့ၣ်လီၤ. အဃိတနံၤညါအံၤ မ့ၢ်ပဂ့ၤဟ့ၣ်က့ၤအီၤလၢတၢ်တမံၤမံၤဧါ. ပဆိကမိၣ်သ့, အဂ့ၢ်ဒ်လဲၣ် နၤလၢနဟီၣ်သ့ ယၤလၢယဟီၣ်သ့ဒုး ထံဒုးပဝဲသ့ၣ်တဖၣ် ပနၢ်ပၢၢ်န့ၣ်လီၤ. တၢ်ဂ့ၢ်သၢထံၣ်တထံၣ် ဒီးကတၢၢ်တထံၣ်န့ၣ် တဲဒၣ် ပှၤလၢနာ်အီၤကန့ၢ်တၢ်မူအထူအယိာ် ဖဲပကထံၣ်ဘၣ်ဝဲဒၣ် ဖဲ 1 တံၤမသ့း ပကထံၣ်ဘၣ်မုၢ်ဂၢ်ပသရၣ် ဟ့ၣ်သါဝဲဒၣ်ဖးဝဲဒၣ်ပထံလီၤတံၢ်လီၤဆဲးန့ၣ်လီၤ. အဂ့ၢ်ဒ်လဲၣ် လံာ်စီဆှံ အဝဲဒၣ်တဲဝဲဒၣ်ပှၤလီၤတံၢ်လီၤဆဲးလီၤ. ဘၣ်ဆၣ်ဒီးယဒိးတၢ်သးကညီၤယၤအဂ့ၢ်မ့ၢ်အံၤ, ဒ်သိးယ့ၣ်ၡူးခရံာ်ကဒုးနဲၣ်အတၢ်ဝံသးစူၤခဲလၢာ်လၢယၤအဒိၣ်ကတၢၢ်တဂၤအပူၤ. စီၤပီလူးတမ့ၢ်ပှၤအဂ့ၤဘၣ်န့ၣ် ဘၣ်ဆၣ်အဝဲဒၣ်ဖဲပလၢၢ်ဘၣ်ခရံာ်တၢ်အဲၣ်ဒိး တဲဒၣ်ဒ်လဲၣ်, လၢယကကဲထီၣ်တၢ်အဒိအတဲာ် လၢပှၤအကနၣ်က့ၤအီၤလၢခံတဖၣ်အဂီၢ်, ဒ်သိးအကန့ၢ်တၢ်မူအထူအယိာ် နာ်မးန့ၢ်လီၤ. တၢ်ကတိၤတၢ်န့ၢ်တၢ်မူအထူအယိာ်လီၤ. နတနာ် နတန့ၢ်ဘၣ်. အဃိန့ၣ် ပကထံၣ်ဘၣ်ဝဲဒၣ် ကျဲအဂၤ there is no way ကျဲအဂၤတအိၣ်လၢနကန့ၢ်တၢ်မူအထူအယိာ်ဘၣ်. ထဲပကစၢ်ခရံာ်တဂၤလီၤ. မၤတၢ်ဆၢဒိၣ် 4 ဆၢဖိ လၢမူခိၣ်အဖီလာ် လၢဟီၣ်ခိၣ်ဖီခိၣ်မံၤအုၣ်ဂၤလၢကဟ့ၣ်တၢ်အုၣ်က့ၤခီၣ်က့ၤတအိၣ်နီတဂၤဘၣ်. ထဲပကစၢ်ခရံာ်တဂၤန့ၣ်လီၤ. အဃိန့ၣ် တနံၤညါအံၤ နစ့တအိၣ်ဘၣ် နလဲၤနုာ်မူခိၣ်ဘီမုၢ်သ့, နထူတအိၣ်ဘၣ် နလဲၤနုာ်မူခိၣ်ဘီမုၢ်သ့, နတၢ်အိၣ်ဆူၣ်အိၣ်ချ့တဂ့ၤဒၣ်လဲာ် နလဲၤနုာ်လၢမူခိၣ်ဘီမုၢ်သ့လီၤ. ဘၣ်ဆၣ်တနံၤညါအံၤ နမ့ၢ်တနာ်ခရံာ်ဒုး တနံၤညါအံၤ တၢ်သးကညီၤလၢနကလဲၤနုာ်ဘၣ်ဆူမူခိၣ်ဘီမုၢ်တအိၣ်ဘၣ်. အဃိန့ၣ် အအံၤမ့ၢ်ကျဲတခါလၢ နဆိကမိၣ်စ့ၢ်ယၤအကၠီတိာ် တၢ်အုၣ်က့ၤခီၣ်က့ၤအဂၤတအိၣ်နီတမံၤဘၣ်န့ၣ်လီၤ. အဃိ စီၤပီလူးမၤလီၤတံၢ်ပှၤဖဲ 1 ကရံၣ်သူး အဆၢဒိၣ် 15 အဆၢဖိ 19, အအံၤမ့ၢ်ပဝဲသ့ၣ်ကိးဂၤဒဲးအဂီၢ် တနံၤညါအံၤလံာ်စီဆှံန့ၣ်လီၤ. တဲဝဲဒၣ်ဒ်လဲၣ် ပမ့ၢ်မုၢ်လၢ်တၢ်လၢခရံာ်အပူၤထဲတၢ်မူအအံၤတဃၣ်အပူၤဒီး, ပဘၣ်တၢ်ဖှီၣ်ဒိၣ်န့ၢ်ပှၤဂၤခဲလၢာ်တက့ၢ်လီၤ. တမ့ၢ်ထဲခဲအံၤတဃၣ်နစူၢ်က့ၤနာ်က့ၤကစၢ်ခရံာ်, ဒီးကစၢ်ခရံာ်စူၢ်က့ၤနာ်ထဲခဲအံၤတဃၣ်တမ့ၢ်ဘၣ်. ခဲကိာ်တဃၣ်အဂီၢ်စ့ၢ်ကီး အဝဲဒၣ်မၤန့ၢ်ပှၤတၢ်ခဲလၢာ်ခဲဆ့လီၤ. နမ့ၢ်ပှၤအထူးအတီၤကတၢၢ် လၢဟီၣ်ခိၣ်, ဒီးလၢမူခိၣ်ခီဖျိလၢ နအၢၣ်လီၤတူၢ်လိာ်ခရံာ်လၢအမ့ၢ်တၢ်အုၣ်က့ၤခီၣ်က့ၤကစၢ်, ဒီးတၢ်မူထူယိာ်ကစၢ်သ့ဝဲဒၣ်န့ၣ်လီၤ. အဃိတနံၤအံၤတဲလီၤနသးမံဒိၣ်တစဲး, ယမ့ၢ်ပှၤအထူးအတီၤ လၢအသ့ၣ်ညါခရံာ်အဃိလၢခဲအံၤတဃၣ်ဒီးခဲကိာ်တဃၣ်န့ၣ်လီၤ. နတဲမံတလၢတဲတဲပိာ်ခံသီတဘျီ, ယမ့ၢ်ပှၤအထူးအတီၤလၢဟီၣ်ခိၣ်, ဒီးမူခိၣ်ခီဖျိလၢယအၢၣ်လီၤတူၢ်လိာ်ကစၢ်ခရံာ်န့ၣ်လီၤ. အဃိသတးန့ၣ် ပမ့ၢ်ကွၢ်ဖဲယိၤဟၣ်အဆၢဒိၣ် 3 အဆၢဖိ 17 တဲဝဲဒၣ်ဒ်လဲၣ်, ပှၤလၢအစူၢ်က့ၤနာ်က့ၤအီၤအဂီၢ်ဒ်မ့ၢ်ဒၣ် တၢ်အုၣ်က့ၤခီၣ်က့ၤန့ၣ်လီၤ. ဘၣ်ဆၣ် တမၤကတၢၢ်ဝဲဒၣ်ဖဲန့ၣ်ဘၣ်, တဲဝဲဒၣ်ဒ်လဲၣ်, မ့မ့ၢ်ပှၤလၢတအၢၣ်လီၤတူၢ်လိာ် ဖိခွါအံၤဒီး အဝဲဒၣ်မူဘၣ်ဆၣ်သံဝဲလီၤ. တနံၤညါအံၤပဝဲပကသံဘၣ်ဆၣ်ပကမူခီဖျိလၢပသ့ၣ်ညါခရံာ်, ဘၣ်ဆၣ်ပှၤလၢတအၢၣ်လီၤတူၢ်လိာ်ခရံာ်သ့ၣ်တဖၣ်အဂီၢ်ဒီး ပအဲၣ်ဒိးတဲတၢ်ဆၢကတီၢ်အိၣ်ဒံး, နသုတမ့ၢ်ပှၤလၢမူလၢကသံအဂီၢ်တဂ့ၤ. အဂ့ၢ်ဒ်လဲၣ်, တၢ်မူန့ၣ်အိၣ်ဒၣ်ဒီးဖိခွါထဲတဂၤန့ၣ်လီၤ. လၢခံကတၢၢ်လံာ်စီဆှံတဆၢပကဖးသကိး ဒီးမၤကတၢၢ်က့ၤ တနံၤအံၤပတၢ်အိၣ်သကိးလိာ်ပသးလၢကစၢ်ယွၤအကလုၢ်ကထါန့ၣ်လီၤ. မ့ၢ်ဝဲဒၣ်လံာ်မံကၤ, လံာ်မံကၤအဆၢဒိၣ် 7 အဆၢဖိ 7 တုၤလၢ 10, ယဖးလံာ်စီဆှံတဆၢအံၤလံၤလံၤ, ယဖးပျီလံၤလံၤ, ဖးလံၤလံၤ, မ့ၢ်တၢ်လၢအကဲထီၣ်သးတၢ်ဂံၢ်တၢ်ဘါလၢပဝဲကိးဂၤဒဲးအဂီၢ်လီၤ. အဃိသတးန့ၣ် ပဝဲလၢအိၣ်လၢလံာ်စီဆှံအဃၢၤ, လံာ်စီဆှံမ့ၢ်အိၣ်ဘၣ်ဖဲလၢပကပၤပကအိးထီၣ်လံာ်မံကၤ အဆၢဒိၣ် 7 အဆၢဖိ 7 တုၤလၢ 10 န့ၣ်တက့ၢ်. တဲဝဲဒၣ်ဒ်လဲၣ်, မ့မ့ၢ်ယဲဒၣ်အံၤ, ယကကွၢ်လၢ်ယွၤအကျဲ ယကကွၢ်လၢ်ယွၤအကျဲ, ယကမုၢ်လၢ်တၢ်လၢတၢ်အုၣ်က့ၤခီၣ်က့ၤယၤအကစၢ်လီၤ. ယကစၢ်န့ၣ် ကဒိကနၣ်ယကလုၢ်လီၤ. တနံၤအံၤတၢ်အိၣ်သးဒ်လဲၣ်ဂ့ၤဒ်လဲၣ်ဂ့ၤ, ဝံမံကၤသိၣ်လိပှၤ, ယကကွၢ်လၢ်ကစၢ်ယွၤအကျဲလီၤ. အဂ့ၢ်ဒ်လဲၣ်, အဝဲမ့ၢ်ကစၢ်လၢဒိကနၣ်ယကလုၢ်ထီဘိတထံၣ်ဃီန့ၣ်လီၤ. ယဒုၣ်ယဒါဧၢ, သးခုလၢယဖီခိၣ်တဂ့ၤ. တနံၤညါအံၤပကကိးသတြီသကိး, ယဒုၣ်ယဒါဧၢ, သးခုလၢယဖီခိၣ်တဂ့ၤ. ယမ့ၢ်လီၤဃံၤနာ်သက့ဒီး, ယကဂဲၤဆၢထၢၣ်က့ၤလီၤ. ယမ့ၢ်ဆ့ၣ်နီၤလၢတၢ်ခံးကျါနာ်သက့ဒီး, ယွၤမ့ၢ်ယတၢ်ကပီၤလီၤ. မုၢ်ထဲလဲၣ်, ယမ့ၢ်ဆ့ၣ်နီၤလၢတၢ်ခံးကျါစ့ၢ်ကီး, ယွၤမ့ၢ်ယတၢ်ကပီၤလီၤ. တမ့ၢ်ပကြၢးဘၣ်, ယွၤဒုးကြၢးပှၤန့ၣ်လီၤ. မ့ၢ်ယမၤကမၣ်ဘၣ်ယွၤဒီး, ယကဒိးဘၣ်အသးတုၤအလိၤန့ၣ်ယကီၢ်, ခီဖျိပမၤကမၣ်ဒုးကစံၣ်ညီၣ်ပှၤလီၤ. ဘၣ်ဆၣ်တဲလဲၣ်, ဒီးမၤန့ၢ်ယတၢ်စံၣ်ညီၣ်လီၤ. ကဒုးဟဲထီၣ်ယၤဆူတၢ်ကပီၤအကျါလီၤ. ခီဖျိလၢအဝဲစံၣ်ညီၣ်အဃိ ယကဟဲက့ၤထီၣ်ဆူတၢ်ကပီၤအကျါ, ယကထံၣ်ဘၣ်အတၢ်တီတၢ်လိၤလီၤ. တနံၤအံၤကစၢ်ယွၤမၤတၢ်ပကထံၣ်ဘၣ်ဒံး, သးခုဆိဃာ်, 10 န့ၣ်တဲလဲၣ်, ဒီးယဒုၣ်ဒါမုၢ်ကထံၣ်ဝဲ, ဒီးတၢ်မဲာ်ဆှးကကျၢၢ်ဘၢအီၤ, ပှၤလၢအစံးလၢယၤ, နကစၢ်အိၣ်ဖဲလဲၣ်တဂၤန့ၣ်လီၤ. ယမဲာ်ကထံၣ်ဘၣ်အီၤလီၤ. ပမဲာ်ကထံၣ်ကစၢ်ယွၤ, ပှၤအဂၤတထံၣ်ဘၣ်, ပှၤလၢအရ့ဒီးဒုးထံၣ်အီၤ, ခဲကနံၣ်အံၤ တၢ်ကယီၢ်လီၤအီၤ ဒ်ကပံာ်လၢကျဲပူၤအသိးလီၤ. ပဝဲအီၤပကထံၣ်ကစၢ်ယွၤ, ဘၣ်ဆၣ်ပှၤလၢအတသ့ၣ်ညါကစၢ်ယွၤသ့ၣ်တဖၣ်န့ၣ် ကဘၣ်တၢ်ကွံာ်ကွံာ်အီၤ, ကဘၣ်တၢ်ညိကွံာ်အီၤ, ဒီးကကဲထီၣ်ပှၤခီၣ်ယီၢ်တၢ်အလီၢ်န့ၣ်လီၤ. အဃိတနံၤညါအံၤ တဘၣ်သးအုးအ့န့ဒံး, အခဲအံၤပဆိကမိၣ်လၢပှၤယီၢ်တံၢ်ပှၤ, ဘၣ်ဆၣ် မုၢ်လၢ်တၢ်လၢကစၢ်ယွၤ, အဝဲဒၣ်ကမၤကပီၤပကျဲ, ကဒုးထံၣ်ပှၤတၢ်တီတၢ်လိၤ ပှၤလၢပဒုၣ်ပဒါသ့ၣ်တဖၣ်ဒၣ်လဲာ်, လၢအတဲဝဲဒၣ် အိ သုကစၢ်မၤစၢၤသုတသ့ဘၣ်အဲန့ၣ် မုၢ်တနံၤ ကအိၣ်လၢဒါလီၤတၢ်အလီၢ်လၢပဝဲသ့ၣ်တဖၣ်ပယီၢ်တၢ်အလီၢ်န့ၣ်လီၤ. န့ၣ်တနံၤညါအံၤ ကစၢ်ယွၤအကလုၢ်ကထါန့ၣ်လီၤ. ကစၢ်ခရံာ်ဟဲတမ့ၢ်ဒၣ်တၢ်ယံာ်ဘၣ်, တမ့ၢ်စ့ၢ်ကီးအဝတ္ထုတခါဘၣ်. မ့မ့ၢ်မ့ၢ်တၢ်အနီၢ်ကီၢ်တခါလၢကစၢ်ယွၤအဲၣ်ပှၤ အဃိသတးန့ၣ် အဝဲဒၣ်ဟ့ၣ်လီၤအဖိခွါ, အဃိတၢ်တိာ်ဒ်မ့ၢ်ဒၣ်မလဲၣ်, ပှၤလၢစူၢ်က့ၤနာ်က့ၤအီၤ ကန့ၢ်တၢ်မူအထူအယိာ်လီၤ. အဃိန့ၣ် တနံၤညါယနာ်သပှၢ်ကတၢၢ်လၢ ပကနံၤကမှံဃုာ်ဒီးကစၢ်ယွၤအတၢ်အၢၣ်လီၤ လၢပဒိးန့ၢ်ဘၣ်အီၤလံအဃိန့ၣ်လီၤ. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးအတၢ်တူၢ်လၢဒီးပှဲၤထီၣ် လၢပဝဲသ့ၣ်ကိးဂၤဒဲးပဒိးန့ၢ်ကစၢ်ခရံာ် ဒီးအိၣ်ဒီးတၢ်မူအထူအယိာ်ကစၢ်န့ၣ်တက့ၢ်. တၢ်ဘျုးဒိၣ်မးလီၤ.